လၢ တဲတၢ်လၢပျၢၤတဖျၢၣ်, တၢ်လၢပျၢၤန့ၣ် အမံၤမ့ၢ်ဝဲဒၣ်ကလဲၣ်, ပိာ်ခွါဖှံ ပိာ်မုၣ်လံမး, အဝဲပိာ်ခွါဖှံပိာ်မုၣ်က့ၤ, ပိာ်မုၣ်ဟီဒၣ်လံၣ်အီၣ်ဆၣ်က့ၤ, ကတဲဝဲလၢညါပ ဒိၣ်ထီၣ်သီပစိၤခါယါ, အဝဲ ပတဲဒ်လဲၣ်, တၢ်ဖုပှၢ်ဂၤန့ၣ် ကအိၣ်ဝဲဖဲ 30, အဝဲတၢ်မုၣ်ပှၢ်ဂၤန့ၣ် ကအိၣ်ဝဲဖဲ 40, 40 ဒီး 30 န့ၣ် အဝဲ 40 တဂၤန့ၣ် ဒုးအိၣ်ဝဲဒီးအဖိမုၣ်ကနီၤဖိတဂၤက့ၤ, ဝံၤဘျီ လၢတၢ်ဖုပှၢ် ဖှံပိာ်မုၣ်တဂၤန့ၣ်ဒုး အဝဲအိၣ်ဝဲဒီး အမါ, အိၣ်ဝဲဒီးအမါန့ၣ် အမါတဟံးအီၤလၢၤဘၣ်မး, အဝဲကဲဝဲအီၣ်တၢ်မူၤတၢ်ဘှီး, အသူတၢ်မူၤတၢ်ဘှီးအါမး, အသူတၢ်မူၤတၢ်ဘှီးအါန့ၣ် လီၤဝဲလၢထီၣ်ပူၤ လီၤဝဲလၢဆူးပူၤ အိၣ်ထီၣ်အိၣ်ဆူးဘျဲဟးထီၣ်, အမါဃီန့ၢ်ဝါသီ အကစၢ်ဃီဒုးဟးထီၣ်, တိၢ်နီၣ်လိာ်သးဒီး မုၢ်ဂၤ မုၢ်ဂၤနီၣ်ဘျံးတဲဝဲ, မုၢ်ဂၤနီၣ်ဘျံးန့ၣ် အဘျံးတပှၢ်တပှၢ်န့ၣ်, ဝဲ မ့ၢ်ထံၣ်ပိာ်ခွါတဂၤဂၤန့ၣ် ကိးဝဲလၢမး, မ့ၢ်ထံၣ်ခံဂၤဂၤကိးဝဲလၢမး, အဝဲတဂၤန့ၣ် ဂီၤဒုးဖှံပိာ်မုၣ်ဒီး အမါဃီတၢ်တအိၣ်ဘၣ်, အမါဟံးဝဲလၢသီ, ဝံၤဘျီဒုး လဲၤဃုက့ၤဃု လဲၤမၤဃုတၢ်မၤ အဝဲအိၣ်ဒီးအဖိမုၣ်, အဝဲ အမုၢ်ဂၤဂီၤဒုးကိးဝဲဒီးမးဒီးမး, အဝဲကိးအမုၢ်ဂၤဒီးမံၤပှၢ်န့ၣ် ဘူၣ်သးပှၤဖိမုၣ် ဝံၤဘျီဒုး လဲၤအိၣ်ဃုမၤဃု လဲၤသူၣ်ဘုခ့ယၤ လဲၤထၢလၢ် လဲၤပိာ်တၢ်ခံတပူၤဃီ လဲၤပိာ် လိာ်သးခံ, လဲၤလၢသ့ၣ်လၣ်ချါ ဝဲမးဝဲမံၤပှၢ်, လဲၤလၢဘုခ့ကျါ ဝဲမးဝဲမံၤပှၢ်, ကိးဝဲဒၣ် ဝံၤဘျီဒုး မုၢ်ဝါထီၣ်ဒီးမၤတၢ်တဘၣ်, ဘၣ်ခးထၢလၢ်ဒီးထၢလၢ်, ဘၣ်ခးဘိးဘုခ့ကူးပဲခါဒုး လဲၤဘိးဘုခ့လဲၤကူးပဲလံ. ဝံၤဘျီဒုး အဆၢကတီၢ်လၢပှၤတဘိးဘၣ်ဘုခ့ ပှၤတကူးဘၣ်ပဲဒီးဝဲခါန့ၣ်ဒုး လဲၤထၢဆူဝဲလၢလၢ်န့ၣ် မုၢ်တဝါလါတဝါ 4 နၣ်ရံၣ် 3 နၣ်ရံၣ် ဆဲးထၢဃီဃာ်ဃီဃာ် အူကဲထီၣ်မ့ၣ်အူ, ဖးဆါဆိမ့ၣ်အူ ကိးဟဲထၢလီၤဒၣ်, ကိးဝဲဒၣ် စီၤဖှံဒီး အမါန့ၣ် ဝဲမါလဲၤလီၤ, ယမုၢ်ကဝါန့ၢ်ပှၤ, ပှၤထၢဝဲလၢ်လၢာ်လီၤ တဲဝဲ. မ့ၢ်လဲၤဒီးလဲၤယၤ မ့ၢ်ပှၢ် ကိးဝဲဒီးအဖိမုၣ်န့ၣ်, ကိးဝဲဒီးအဖိမုၣ်, ဖိမုၣ်လဲၤလီၤ တဲဝဲ, တဂီၤညါဒုး နကၠီကလဲၤထၢစၢၤပလၢ်, ပတကိးသၢဂၤဃးတဖျၢၣ်လီၤဒုး, ဘၣ်ဒီးဃးဒုးကပှဲၤချ့ဒၣ် တဲဝဲ. မ့ၢ်ကန့ၣ်ဒုးလဲၤဝဲ, ဘၣ်လဲၤထၢဝဲလၢ်ဒီး အဘၢၣ်စၢၤအိၣ်တစဲးဖိက့ၤ, အိၣ်ဝဲလၢ အဝဲ အဘၢၣ်စၢၤဝဲဖဲ ကနဲစုၣ်ဒဲးန့ၣ် ဖဲအဝဲ ကနဲစုၣ်ဝံၤဘျီဒုး ဘၣ်လဲၤဝဲဖဲလဲၣ်, အဝဲတခါန့ၣ် ဘၣ်လဲၤဝဲလၢမီၤဝါစုၣ်န့ၣ်, ဘၣ်လဲၤဝဲလၢစံာ်ဖးထီန့ၣ်, ဘၣ်လဲၤဝဲဖဲ ကနဲစုၣ်ဒီးစံာ်ဖးထီဒီး ဘၣ်လဲၤအိၣ်တဖၢမီၤက့ၤ လဲၤဝဲ လဲၤ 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 လဲၤလၢ 3 နၣ်ရံၣ်န့ၣ်ဒုး တုၤလၢကိးဃိန့ၣ်ဒီး ဘၣ်လၢ 4 နၣ်ရံၣ် 8 နၣ်ရံၣ်က့ၤ, ဘၣ်လၢ အဝဲ 3 နၣ်ရံၣ် ဘၣ်လၢ 6 နၣ်ရံၣ်ဘ့ၣ်က့ၤ တုၤလၢတလးအီကျါန့ၣ် တလးလၢ တုၤလၢတလးအီကျါ တုၤလၢ 6 နၣ်ရံၣ်ဒုးထၢလၢ်လီၤ ထၢ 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 ထၢဝံၤဘျီဒုး ဃးပှ့ၤဘျီဒုး ကျီဒီးသ့ၣ်လၣ်ဒိ ကျီသ့ၣ်လၣ်ဒိဝံၤဘျီဒုး အဝဲ ဆူလီၤနုာ် ဆၢနုာ်လီၤလၢကုပူၤဘျီဒုး ဆၢနုာ်လီၤလၢဃးပူၤဘျီဒုး ဟးက့ၤလီၤ. ပိာ်ပာ် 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 ဟးက့ၤ ဒီးဃးဒီးဝံ ကွၢ်ဝံတကဲဝံတကီလၢခံဂၤသၢဂၤဒီး အမ့ၢ်ပှၢ် တၢ်တဘၣ်ဝံတဲဆီကဒံဆီကဒါဝဲ အမါ ကိးမးန့ၢ်ဝဲမုၢ်ကီး တၢ်ဖုပှၢ်ဂၤန့ၣ် ကိးဝဲလၢမးလၢမး အဖိမုၣ်အိၣ်တဂၤ ကိးဝဲလၢမးန့ၣ် ကိးဝဲလၢမးဘျီဒီး အဝဲတဂၤ ဝံဝဲဃးန့ၣ် ဃးန့ၣ်ကဒ့လၢ 100 ဒီး 120 ဒီး 10 ဒီး လၢန့ၣ်က့ၤ သ့ၣ်လးန့ၣ် ဝံဝဲပၢပၢတဝံက့ၤ မ့ၢ်လၢ အဝဲ ပှၤပိာ်မုၣ်မုၣ်ကနီၤဒီးဒုး ဘၣ်မုၣ်ကနီၤတဂၤက့ၤ, မ့ၢ်ပိာ်ခွါဒုး ဘၣ်ပိာ်ခွါဖိတဂၤက့ၤ သ့ၣ်လးတခါန့ၣ် ပှၤဟးက့ၤဝံဒ်ဒီး အနံၤအါသီအါလဲၤထၢလၢ်ဒီး ဝဲဆိကမိၣ်ဝဲပှၢ် တၢ်မုၢ်ပှၢ်ဂၤကိးမးယၤဒုး ဆိကမိၣ်ဝဲဒုး လၢသးပူၤဒုးထံဆးလီၤဘၣ်ဒီး တုၤဘျီ ထံၣ်န့ၣ်ဘျီဒုး လဲၤဘီဘုခဲအီၤ ဟးက့ၤအါဝဲဒီးအမံၤပှၢ် လဲၤတူၢ်ပဲအီၤ ဟးက့ၤအါဒီးအမံၤပှၢ် လဲၤမၤန့ၢ်စါ ဟးက့ၤအါဒီးအမံၤပှၢ် လဲၤထၢလၢ်န့ၢ်စ့ဆးလၢ်အီၤ ဟးက့ၤအါလၢအမံၤပှၢ် ဆိကမိၣ်ဝဲဒုးကန့ၢ်ဘၣ်လၢပှၤဖိမုၣ် ဆိကမိၣ်ဝဲဒ်န့ၣ် ဝဲဘျီယံာ်ထီၣ်ယံာ်ထီၣ်ဘျီဒုး ပှၢ် တၢ်အံၤဒုးအမံၤပှၢ်န့ၣ်ဆိကမိၣ် တၢ်အံၤဒုးယအီၣ်ဖးဖှံဖုး အစ့လၢာ်တဘျုးလၢလဲၤတူၢ်ဘု လၢဘီဘုခ့န့ၢ်စ့အီၤ ယအီၣ်ဝဲစ့ လၢကိးပဲန့ၢ်အီၤ ယအီၣ်ဝဲစ့ ဝံၤဘျီဒုးထၢလၢ်န့ၢ်စ့အီၤ ယအီၣ်ဝဲစ့ဒုး အဃ့ပၠးဒီးယဖိမုၣ်ဒုး ယကဘၣ်မၤဒ်လဲၣ် မုၢ်ဂၤ နီၢ်လံမါန့ၣ် ဆိကမိၣ်ထီၣ် မုၢ်ဂၤနီၢ်လံမါဆိကမိၣ်ထီၣ်ဝဲ ပှၢ်ယၤအံၤဒုး တၢ်ယအီၣ်ပှၤစ့အါဒုး ပှၤမ့ၢ်ဟံးယဖိမုၣ်ဒုး ယဖိမုၣ်ဝဲတၢ် မ့ၢ်ကမၤတမၤသ့ၣ်ညါဒံးဘၣ်. အဃိန့ၣ် ယဖိမုၣ်ကအဲၣ်ယၤတအဲၣ်ယၤန့ၣ်ဒုး ယကစးဝါဒံး, မ့ၢ်အဲၣ်ဒီးကိးညါဝဲ မ့ၢ်တအဲၣ်ဘၣ်ဒုးကမၤဒ်လဲၣ် တဲဝဲ. ထံၣ်ဝဲ ကိးဝဲဖိမုၣ်န့ၣ် ဖိမုၣ်တဲဝဲ ဟးက့ၤလၢအံၤဒ်တကိးညါ မိၢ်ကတဲနၤတၢ်တမံၤ အဝဲတဲအဖိမုၣ် လၢမိၢ်သးတဲမတၤလဲၣ် အဝဲ ကိးနံၤကိးဘျီဒီး နတတဲယၤဒီး နအ့န့ဒီနံၤ အ့န့ဒီဂီၤတဲဝဲ, တကိးညါနကိးမးယၤဒီး မ့ၢ်တၢ်လိၣ်မတၤလဲၣ် အဖိမုၣ်တဲ အဝဲ တၢ်လိၣ်ဒုးအိၣ်တစဲးဖိ ဖိမုၣ်ဘၣ်တဲတၢ်အိၣ် အဝဲပှၤတအိၣ်ဘၣ်က မိၢ်ကတဲနၤတၢ်တမံၤဧါ ဟးက့ၤလၢမိၢ်အိၣ် ဝဲတဲဝဲန့ၣ် တမ့ၢ်ဘၣ် ဖးဖှံဖုးတဂၤဒီး အဝဲအိၣ်တသ့အိၣ်တဘၣ် အဖိတအိၣ်မါတအိၣ်ဘၣ် အဝဲကးနၤနကွၢ်ဒီး နဟံးတကဲယၤတဲဝဲ, အါမိၢ်တဲဝဲ, ယဘၣ်ဟံးဒီးဖးဖှံဖုးဒုး ယတဟံးဘၣ်တဲဝဲဒၣ်, ဒီးယဝဲယဒိၣ်ထီၣ်သီအိၣ် 15 နံၣ် 16 နံၣ်လီၤဒီး ယဘၣ်ဟံးလၢပှၤသးပှၢ်သံတဂၤဒီး ယတမၤဘၣ်တဲဝဲ. ဒီးဖိမုၣ်နတမၤမၤဒ်လဲၣ် ပအီၣ်ပှၤစ့က့ၤ ပမၢဝဲပှၤကစၢ်က့ၤဒီး ပှၤကိးဝဲက့ၤဒီး ပအိၣ်ဃီဒီးပိာ်မုၣ်ခံဂၤလီၤ မၤနပၢ်တအိၣ်လၢၤဘၣ် သုလၢ နသုနီၢ်ဆံးခါလံတဲဝဲ. အဃိသတးန့ၣ်ဒီး နပၢ်သုလၢနီၢ်ဆံးခါလံ ပအကိးပှၤတအိၣ်ဘၣ်ဒီး ဆိကမိၣ်သးနမ့ၢ်မၤဒီး ကဘီၣ်စုကဘီၣ်ခီၣ်ယၤတဲဝဲ, အမိၢ်တမၤဘၣ်တဲဝဲ. နမ့ၢ်ဒုးခါယၤဒီး တၢ်ပိာ်ခွါတဂၤန့ၣ်ဒုးတဲဝဲ အဝဲ ယတမၤဘၣ်တဲဝဲ, နဟံၣ်ပူၤတအိၣ်ဘၣ်မိၢ် ယကစံလီၤတဲဝဲ. ဖိမုၣ်ဧၢ မၤတဘၣ်ဘၣ်တဲဝဲဒၣ်, နမ့ၢ်တမၤဘၣ်ဒီး ပှၤကသးထီၣ်ဘၣ်ဒီး ဒီးဖဲအံၤဒုး ပှၤသူတၢ်မူၤတၢ်ဘှီး အါပၠးဒီး ပအါကိးပှၤညီတအိၣ်ဘၣ်ဒီး ပှၤမ့ၢ်သးထီၣ်ဘၣ် ပှၤမ့ၢ်ကူၣ်ဘၣ်စၢ်ဘၣ်ဒီး ပမၤတဘၣ်ဘၣ်. မ့ၢ်ကန့ၣ်မိၢ်တဲဝဲ ယတမၤဘၣ်တၢ်, နမ့ၢ်ဒုးခါတဘၣ်ဂၤန့ၣ်ဒုး ယကစံလီၤ ယတအိၣ်ဟံၣ်ဘၣ်. ဖိမုၣ်ဧၢ တဲဝဲ ကနၣ်မိၢ်ကလုၢ်ယဲမး မိၢ်တဲနၤန့ၣ်တဲဝဲ. မိၢ်ယကနၣ်နကလုၢ်န့ၣ်မ့ၢ်မး ဖဲအဃိဖဲပကၠီဒဲးဒ်ဒီး ပကတဲတမံၤအတၢ်အိၣ် 30 လံဘျီဒီး ဝဲပအိၣ် 16 နံၣ်ဒီး ပမၤသ့ဝဲလဲၣ် တဲဝဲ. ဖိမုၣ်န့ၣ် တကနၣ်မိၢ်တၢ်တဲက့ၤဝဲ. ဝံၤဘျီဒီး မ့ၢ်ကန့ၣ်ဒီး ဖိမုၣ်ဧၢ တဲဝဲ နမ့ၢ်တမၤဘၣ်ဒီး ကမၤဒ်လဲၣ်တၢ်အံၤ. ကဲကီးဒီး ပတၢ်ကီတၢ်ခဲကအိၣ်ထီၣ် ပှၤကသးထီၣ်ပှၤဒီး ပှၤကသူၣ်ဒိၣ်သးဖျိးပှၤဒီး တၢ်အံၤ. မ့ၢ်ကနမ့ၢ်တမၤဒ်ဒီးနံၤဒီးအ့ဒီးတဲ တဲနံၤတဲအဲကန့ၣ်ဝံၤလီၤ. အိၣ်န့ၣ်ကစၢ်သးပူၤန့ၣ်ဝံၤလီၤ. တဘၣ်လိၣ်တဲစိၤတဲအါတၢ်လၢၤတဂ့ၤ တဲဝဲ. ပှၤမ့ၢ်နၢ်ဟူပှၤကသးထီၣ်ပှၤဧါ. ယမိၢ်ယတတဲဘၣ် တဲဝဲ. ဝံၤဘျီဒီး အဝဲတဂၤဒီးလဲၤဘိးဘုခဲ အက့ၤဘျီဒီး ဝဲမ့ၢ်ပှၢ်, မ့ၢ်ပှၢ် ကိးဆၢ, ဒီးမ့ၢ်ကနဖီမ့ၢ်မံလံဧါ, မံလံ, မ့ၢ်နဖီမတၤလီၤ. တဂီၤညါအံၤဒီးယဖီ ခူထံဝ့ၢ်တဲဝဲ, ခူထံဝ့ၢ်န့ၣ် ယဝ့ၢ်အီၣ်ခူထံ ဝံၤဘျီဒီး ယချီဒီးတၢ်ဒိးဒီးညၣ်အူထံအီၣ်ကန့ၣ်လီၤမၢ်, အဝံၤဝံၤတဲဝဲ, မတၤတဂၤဖီလီၤ, ဒီးယဖိမုၣ်ဖီအီၣ်ဝဲမၢ်, အါ ကနၣ်ကနၣ်တဲဝဲ အီၣ်ဝဲဒီးဖီလီၤဝဲဒၣ်ဘၣ်လၢမ့ၤတပၢၤဒီး ပှဲၤတသ့ပှဲၤတဘၣ် အိၣ်ဝဲ ကပူၤလၢက နမၤတပူၤကဲ ပှၢ်ဝဲအီၣ်လၢထံန့ၣ် ဝဲ အသးချ့ယဲဒီးအီၣ်လၢမ့ၤတမ့ၢ်ပှဲၤဘၣ်, ဝဲမ့ၢ်ပှၢ်မ့ၢ်တဂၤဖီမ့ၤလီၤ, နမုၣ်ကနီၤဖိလီၤမုၢ်ဖီမ့ၤဒီး အဝံၤမးဒီးတဲဝဲ, မ့မ့ၢ်ဘၣ်ပှၤခါဃၢၤဒီး အဝဲကသူၣ်ဂဲၤဝဲ, အဝဲကသူၣ်ဂဲၤ အဝဲက သူၣ်ဂဲၤဖးကူလီၤအသး, အဝဲအဃိန့ၣ် အဝဲဘၣ်လၢအမုၣ်ကနီၤအမိၢ် အမံၤပှၢ်တဲကဘၣ်လၢအမုၣ်ကနီၤလီၤ ဝဲတကျဲလီၤ အိၣ်ဂဲၤဃဲ အဝံၤတဲဝဲ, ဝံၤဘျီဒီး အီၣ်မ့ၤဝံၤဒီး မံမုာ်လီၤ မံဒီး တၢ်အိၣ်ကန့ၣ် တနံၤအိၣ်ကန့ၣ် ပှၤန့ၣ်ထီၣ်အါထီၣ်ဒီး ပှၤ ဆိကမိၣ်လၢအသးပူၤ ပာ်ဖှံပူၤ, ပှၤတၢ်အံၤ မုၣ်ကနီၤဂၤဒုး တၢ်အံၤဒုးကီဒီးလံနၤ ဝဲယပာ်လီၤတၢ်အဲၣ်ယကးအမိၢ်ဒုးတဲဝဲဒၣ် ကဲထီၣ်မ့ၢ်အမ့ၢ်တမ့ၢ်ဧါ, ယကထီၣ်ကစိၤပၠးတဘျီနၤတဲဝဲ, ဆိကမိၣ်ဝဲမ့ၢ်တတဲဘၣ်, တၢ်အံၤကထီၣ်ကစိၤပၠးတဘျီဝဲဒၣ်, ယမ့ၢ်ထီၣ်ကစိၤတဘျီဒီး ယသးမံလီၤတဲဝဲ, ဆိကမိၣ်ဝဲ, တၢ်အမိၢ်ဒုးကိးယၤလၢမၤအကစၢ်ဒုး တတဲအါတဲစးနီတမံၤဘၣ်ဒီး ဘၣ်သးယၤထံဆးလံနၤ ဆိကမိၣ်ဝဲ, ဆိကမိၣ်ဝဲတဲဘၣ် အိၣ်တနံၤနံၤယါန့ၣ် ခံနံၤနံၤယါန့ၣ်, ပှၤ လၢအမ့ၢ်ပှၢ်န့ၣ် ကွၢ်ဝဲအမဲာ် သၣ်လီၤဆီလံနၤတၢ်, အဝဲ တၢ်တနၤခံနၤ, ပှၤအံၤဒုးအမဲာ်ထူၣ်လိၤဒီးယဖိမုၣ်ဒုး, အတၢ်ကူၣ်ကဘၣ်ထီၣ်တထံၣ် ပှၤအံၤဒုးအမ့ၢ်ပှၢ်န့ၣ် တတဲယဘၣ်န့ၣ်သ့ ဝံၤဘျီဒီး တၢ်ကူၣ်ကဘၣ်ထီၣ်တမံၤန့ၣ် အမ့ၢ်ပှၢ်န့ၣ်ဆိကမိၣ်လၢပှၤ, အမ့ၢ်ပှၢ်တဲဖိမုၣ်ဧၢ, ယကွၢ်နကၠီဖိတဂၤအံၤဒုး မဲာ်ထူၣ်လိၤဒီးနၤဆါမး တဲဝဲ, ဘၣ်ဒီးတယံာ်ဝဲကဖီၣ်ဆူၣ်ကျီနၤ သ့ၣ်ညါဘၣ်တဲဝဲ, ကဖီၣ်ဆူၣ်နၤဘၣ်ဒုးကထီၣ်မံနၤ မိၢ်ယတဲပာ်နၤဝံၤလံ မ့ၢ်အကစၢ်န့ၣ်ဒုးပတဲတဘူၣ်ဘၣ်တဲဝဲဒၣ်, တဲပာ်နၤဝံၤလံမး ယတဟံးဘၣ်တဲဝဲ, ယဲဒုး ယတမၤဝၤဒံးဘၣ်မးညါဘီဒဲး, အဝဲယအိၣ်တသ့အိၣ်တဘၣ် ယအိၣ်တဘျဲဒံးဘၣ်မး အိၣ်မုၣ်ကနီၤတဘျဲဒံးဘၣ်တဲဝဲ အိၣ်မုၣ်ကနီၤမ့ၢ်တဘျဲဘၣ်ဒီး မၤဘၣ်ဖိမုၣ်တဲဝဲ, ကွၢ်လၢနၤဒ့, ဝံၤဘျီဒီး ကွၢ်ဘျီဒုးကွၢ်ဝဲန့ၣ်, ကွၢ်ဘျီဒီး အဝဲတဲဒၣ်ကလဲၣ်အဃိဒီး ပှၤ တၢ်မၤအံၤဒုးကီဒီးလံဧါဒီး တၢ်မၤတပှဲၤဒုး, အဃိန့ၣ် အဝဲအိၣ် လၢခံတဘျီဘျီဒီး ဝဲတဲပျးဖိမုၣ်, ဖိမုၣ်ဧၢ, တနၤညါအံၤမ့ၢ်နၤလၢခိ တၢ်မိၢ်ကမ့ၢ်လၢနလီၢ်န့ၣ်တဲဝဲ တၢ်မိၢ်ကမ့ၢ်လၢနလီၢ်န့ၣ်တဲဝဲ ပှၤမ့ၢ်ဟဲထီၣ်မံန့ၣ် တဘၣ်နၤဘၣ်, ဘၣ်ဒၣ်ဝဲလၢယၤအံၤအီၤ, နမ့ၢ်တဟံးဘၣ်ယကဟံးဒံးတဲဝဲ, အဝဲန့ၣ်ကနၣ်မိၢ်ကလုၢ်ဒီးအဘါက့ၤ, အဝဲ က့ၤမံဝဲလၢ ဟံၣ်မဲာ်ညါန့ၣ်, အဝဲမိၢ်န့ၣ်က့ၤမံဝဲလၢ ဒၢးကူပူၤန့ၣ် ပှၤ သဲဖးဖှံဖုန့ၣ် ဆိကမိၣ်ဝဲပှၤ တၢ်တဟါညါအံၤဒုး ဒီးအဝဲအီပၠးသ့တခွဲးခံခွဲး, အီပၠးသ့တခွဲးခံခွဲးဘျီ အဝဲဆိကမိၣ်ဝဲပှၤတဟါညါအံၤဒုး ယဘူၣ်ထီၣ်တၢ်လံ, အီသ့တခွဲးခံခွဲး, ယကလဲၤထီၣ်မံယမုၣ်ကနီၤဒံး, အဝဲလဲၤထီၣ်မံဝဲအမုၣ်ကနီၤန့ၣ်, အဝဲနၣ်ရံၣ် 10 ဘျဲၣ်န့ၣ်, 12 နၣ်ရံၣ်ဒီးတီၢ်န့ၣ် တၢ်ပှၤဘၣ်မံဘၣ်ဂဲၤမး မုၢ်ဝါမုၢ်ဆံးန့ၣ်ဘၣ်လဲၤဂဲၤ, ပှၤတထံၣ်ဃီလီၤန့ၣ် 12 နၣ်ရံၣ်ဒိန့ၣ် သရၣ်ကစီၤတၢ်လီၤလၢပှၤဟံၣ်ပူၤန့ၣ်, တၢ်ဒုးမံန့ၣ်မံဟံၣ်တဖျၢၣ်ဃီလီၤမး အမံအိၣ်ဒီးထး, ဟံၣ်န့ၣ်ဟံၣ်လၢ ယိၤကီၢ် ပယီၤကီၢ်အိၣ်ဒီး တပတီၢ်တပတီၢ်မး အိၣ်ထးတပတီၢ်လးတပတီၢ် အဝဲဘျီဒီး အဝဲန့ၣ်မံဝဲလၢ အဖီလာ် အဝဲဟံးန့ၢ်အိၣ်ခံပတီၢ်ဘျီဒီး အဝဲမံလၢဖီလာ်တပတီၢ်, မုၢ်ဝါ တဆံခံနၣ်ရံၣ်ဘျီ အဝဲလဲၤကစီၤတၢ် ကြီ ကြီ ကစီၤတၢ်ဒီးဆိကမိၣ်ကထီၣ်မံ အမုၣ်ကနီၤယါ, ထီၣ်မံဝဲမုၣ်ကနီၤန့ၣ်, ကစီၤတၢ်ထီၣ်မံဝဲလၢပှၤဒၢးပူၤဒီး အိၣ်ကျိ အိၣ်အကျဲသီၣ်ကွံ အိၣ်ပတုာ်ဃဲ အိၣ်ပတုာ်ဃဲဘျီဒီး ပှၢ်ထံၣ်ဃီလီၤန့ၣ် အိၣ်ပတုာ်ဘျီဒီး ပှၢ်တထံၣ်ဃီလီၤဘျီဒီး အဝဲအိၣ်ပတုာ်ဘျီဒီးဘျီ အဝဲထီၣ်မံဝဲ အဝဲထီၣ်မံဝဲပှၤန့ၣ် ထီၣ်မံဝဲဒီး ကစီၤဝဲမံပဟူဝဲကနၤ, ဆိကမိၣ်ဒီး ဘၣ်ထံဆးလံ, မုၢ်ဝါဘျီဒီး ပှၢ် အဝဲအဖိမုၣ်ဟးက့ၤ လၢအိၣ်ဘူးဧါ, အဖိမုၣ်အတၢ်အမိၢ်မ့ၢ်ပိာ်တၢ်ကန့ၣ်ဘျီဒီး အသးခုဝဲယါ, ဝဲတဘၣ်န့ၢ်လၢၤဘၣ်, ပှၢ်တဘၣ်န့ၢ်လၢၤဘၣ်ထံၣ်အီၤန့ၣ် တဲဝဲတဘျီညါန့ၣ်ဒုး ယန့ၢ်ယမါဒီးမုၣ်ကနီၤကါအံၤဒုး သးခုဝဲ ဆိကမိၣ်ဝဲ, သးခုဒီးသးခုဝဲ, ဝါထီၣ်လီၤ, အမ့ၢ်ပှၢ်ကီၢ်လီၤ ကစၢ်, ဒီးမၤကၢ်လီၤနဟဲမံလၢ ကစၢ်, ယၤဒ်ယဟဲထီၣ်မံနဖိမုၣ်ယလီၤ ယဟဲထီၣ်မံနၤတမ့ၢ်ယဘၣ်, ဒီးတၢ်ဟဲကဲထီၣ်တၢ်ကါမၤကၢ်လဲၣ်တၢ် နတၢ်အံၤဒုး တၢ်ဟဲကဲထီၣ်တၢ်ကါအံၤဒုး နဟဲမံဒီးယဖိမုၣ်ဒီး ယဖိမုၣ်မံနတထံၣ်အီၤ, ထံၣ်ဘၣ်ဒီး ပှၢ် နတၢ်အံၤဒုးထီၣ်မံ ပှၤဖိမုၣ်နတကွၢ်ဘျီထီၣ်မံပှၤဖိမုၣ်ဘၣ်လၢပှၤမိၢ်ဝဲဒီး နၤဒုးနတန့ၢ်ဘၣ်ယဖိမုၣ်လၢၤဘၣ် နဘၣ်မၤဒီးယၤလီၤ, တၢ်မုၢ်ပှၢ်န့ၣ် ပှၢ် တၢ်တကွဲးဒုး တဲဝဲဒီး ယဘါပသ့ၣ်တၢ်ဒီး ယဘါပသ့ၣ်ဃိၣ်ဒီး ယထူကဖၣ်လဲၤလိၣ်ဒီး န့ၢ်မးဒီး န့ၢ်ဘၣ်လၢမၤပံၤဘါကၠီ န့ၢ်လၢမုၣ်ကနီၤလဲၣ်, န့ၢ်မးလၢဖံသးပှၢ်တဂၤဒီး တဲဝဲ လီၤကျီသံမးဒီးဃဲၤယလီၤတဲဝဲ, အါ ကျီသံကျီသဲးသ့ၣ်ညါဘၣ်တဲဝဲ, အခါဒုးနထီၣ်မံယၤဒုးနဘၣ်မၤဒီးယၤလီၤ, ဘၣ်မၤဒီးဘၣ်မၤ ဒီးယမ့ၢ်တမၤနၤနကမၤယၤ, မ့ၢ်တမၤယၤဒုး နၤဒုးယကတဲနၤဒီး အဝဲပလံၤဒီးဒုးပလံၤမဲာ်ဖီၣ်နၤ နဘၣ်အီၣ်ထူအီၣ်ဆိး အနကဲ ပှၤထီၣ်မံတၢ်ဖိဒုး, မ့ၢ်ကန့ၣ် တလိၣ်တဲဒီးပလံၤဘၣ် တဲဝဲ ယကဟံးထီၣ်ဝဲ, နဘၣ်ဟံးဒီးနၤလၢယကဟံးဧါ, ဝံၤဘျီဒီး ဝဲဟံးဝဲဝဲလီၤသးန့ၣ်, ဟံးဝဲလီၤသးဒီး အဖိမုၣ်ဂၤဒီးက့ၤထံၣ်ဝဲဒီး ကၢ်လီၤမိၢ်, နတဲနကိးလၢမၤလၢမၤ န့ၢ်ကဒါလၢနၤဟီ, သ့ၣ်ညါအဖိမုၣ်အက့ၤထီၣ်မံပှၤဒီး ဘၣ်ဟံးဝဲယၤ က့ၤထီၣ်မံပှၤ တမ့ၢ်ထီၣ်မံနၤဒီး မ့ၢ်ထီၣ်မံနၤဒီး နဘၣ်န့ၢ်ဝဲယၤ တဲဝဲ ထီၣ်မံလၢယၤဒီး ယဘၣ်ဟံးဝဲန့ၣ် တဘၣ်နၤဘၣ်လံဧါ, နမ့ၢ်ဟံးဒီးဟံးဧါ, ဝံၤဘျီဒီး ဝဲဟံးဝဲဝဲဒီး ဝဲဟံးဝဲဝဲဒီးဖါဖှံဖုန့ၣ် ဝဲဟံးဝဲဝဲဒီးဖါဖှံဖုဒီး ဖီမ့ၤဖီထံက့ၤအီၣ်တၢ် အဖိမုၣ်န့ၣ် မၤတၢ်တမုာ် မုၣ်ကနီၤကၢ်လၢ အမိၢ်မုၣ်ကမဲကၢ်လၢယၤန့ၣ် အမိၢ်အိၣ်ဒီးအဝၤလၢယၤန့ၣ် ဖီတၢ်တမုာ်, ယံာ်ဘျီဒီးအမိၢ်အပၢ်တဲ တမ့ၢ်ဘၣ် အဝဲန့ၢ်ဘၣ်ဒီး အပှၤမိၢ်ကိးကဒါဝဲလၢဖိမုၣ်န့ၣ် ဖိမုၣ်တဲဝဲဒၣ်, တဂီၤညါ ဖီတၢ်ကပီၤတကပၢၤတဲဝဲ, အက့ၤမုၢ်ဟးက့ၤကီး လဲၤဘိးဘုခဲဟးက့ၤက့ၤကီးဒုးပကအီၣ်ပၠးယၤ, ယၤပၢ်ကဖီန့ၢ်နၤယၤ ဖီဝဲဒ်န့ၣ် ပှၢ် ဖီတၢ်ကပီၤဒီး ဖီဝဲလၢချိၣ်ဒီး အဝဲတဂၤဒုးန့ၢ်သီအမါမး န့ၢ်သီအမါဒုး အီၣ်တၢ်ကပီၤတဘူးကဘၣ် အီၣ်ချိၣ်တဘူးကဘၣ်, ပှၢ် မိၢ်ကိးဒီး အဝဲမၢလၢာ်ဒီး ဘၣ်ပှၤဖီတၢ်ကပီၤ အဝဲဖီလီၤဝဲလၢချိၣ်ဘျီ အဝဲတဂၤတအီၣ်လၢၤမး, တၢ်တအီၣ်ချိၣ်ဘၣ်မး, တအီၣ်ချိၣ်ဘၣ်ဘျီဒီး ဟးက့ၤလံ ဟးက့ၤဘျီဒီး လဲၤမၤတၢ်မၤဟးက့ၤဘျီဒီး ဖိမုၣ်နဖီမံလံဧါ မံလံပၢ်တဲဝဲ, နဖီမတၤလီၤ, ဖီတၢ်ကပီၤယၤ နတဲနမၢဖီတၢ်ကပီၤ တၢ်ကပီၤနဖီလီၤနမတၤလီၤ, ဖီလီၤလၢချိၣ် ဒီးချိၣ်ယတအီၣ်ဘၣ် နသ့ၣ်ညါယၤ ဖိမုၣ်တဲဝဲ, ချိၣ်ဒီးပတအီၣ်နီတဘျီ ချိၣ်သူမွဲကျိပူၤဒီးအီၣ်ပှၤညီအမဲာ်, ပှၤကွံာ်လီၤပှၤကၠိအီၣ်တဘူၣ်ဘၣ် နသ့ၣ်ညါယၤ ဖီဒီးဖီလၢ ဒ့ၣ်ဃ့ညၣ်ဃ့လဲၤဖီလၢချိၣ်အီၣ်ဝံၣ်ဧါ တဲဝဲ. နအီၣ်မ့ၢ်တဝံၣ်အမၤဘၣ် တၢ်ချိၣ်သူမှဲကျိပူၤဒီး ချိၣ်စုၣ်အိၣ် ချိၣ်မ့ၢ်တီၤအိၣ် အိၣ်ဝဲခံမံၤန့ၣ် ဝၤလၢန့ၣ်ဃီ အဖိမုၣ်ချီၣ်ဖီချိၣ်မ့ၢ်တီၤ ကွၢ်လီၤန့ၣ် ဘိးသးအီၣ်ဝဲလဲၤလိၤ အီၣ်ဝဲတဘူၣ်ဘၣ်. မဲာ်ဆှးမး ကူၣ်သး ပှၤကအီၣ်ကီၢ်အီၣ်ချိၣ်ထံကျိပူၤ သူမှဲကျိပူၤဧါ, တအီၣ်ဝဲဘၣ်, တအီၣ်ဝဲဒုး ဖိမုၣ်တတဲကဘၣ် အဝဲအီၣ်မ့ၢ်ဒီး ညၣ်အုၣ်ထံန့ၣ် တၢ်ဒီးတၢ်လၢ်သ့န့ၣ် ဝံၤဘျီဒုး လၢအဝဲပှၤမံအီၣ်မ့ၢ်ဝံၤမံလီၤနၤ မံယါမံ တၢ်သီၣ်ကြီကြီတဂၤ ဝၤ ဝဲကစီၤတၢ်ဃဲ ဃဲ ဃဲ ဒီး ဝဲကစီၤတၢ်ဃဲ ဃဲ ဃဲဒီးဒုး ဝဲလဲၤဟံးအီၣ်ပှၤဒီး အဝဲတၢ်ကပီၤတကပီၤ ပှၤဖီခိၣ် အဝဲလဲၤကၠီၤမးလၢထံဖိခီၣ်ထံးန့ၣ် လၢတၢ်ကံၤဘိပူၤန့ၣ် ဝဲလဲၤအီၣ် တၢ်ကံၤဘိန့ၣ် ဘၣ်နၤအခိၣ်န့ၣ် ပှၤ ကျီတဲာ်ဝံၤမး ကျီတဲာ်ဝံၤဘျီ ခိၣ်ဖျီၣ်အိၣ်ထံၣ်ဧါ ခိၣ်ကျးအိၣ်ထံၣ်ဧါ ခိၣ်ကျးနကးဘၢသးဘ့လီၤမး, နမ့ၢ်တကးဘၢသး နမ့ၢ်ဒၢးထံဒီး နအိၣ်ခိၣ်ကျးဒီး နလူလီၤထံသ့လီၤမး, ဝံၤဘျီ နမ့ၢ်လူအထံဘျီ နကးဘၢသ့ ဘၣ်လၢထံဖိတၢ်ကံၤဘိန့ၣ် ထံပူၤတအိၣ် အဝဲ တၢ်ကံၤဘိပူၤန့ၣ် ထံတအိၣ်ဘၣ်မး, ထံတအိၣ်ဘၣ်ဘျီဒီး ဝဲကၠီလၢပှၤမုၣ်တကွၢ်မုၣ်က့လီၤ, အဝဲကၠီဝဲ ချိၣ်တကပၤဒီး ဝဲလၢသဝဲလၢတၢ်ကံၤဘိပူၤန့ၣ် ဝဲလၢသဝဲအတၢ်တီ ဝဲစးပၠး ခီထံးခီတီန့ၣ် ဝဲစးပၠးတဖျၢၣ် ဝဲသဝဲအတၢ်တီ ကၠိ ဝဲကနၣ်ထံဝဲ ပှၤအိၣ်ဧါတအိၣ်ဧါ ဝဲကနၣ်ထံဝဲ, ဝံၤဘျီဒီး ဝဲသဝဲ ကၠိ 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 ဝဲကနၣ်ထံ, အီ ပှၤတအိၣ်ဘၣ်မး, ပှၤတအိၣ်ဘၣ်ဘျီဒီး ဝဲသဝဲဒီး ကၠိ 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 ဝဲမၤလၢတၢ်ကံၤဘိ ပှၤတဟီဒီး ဝဲသဝဲဝဲဒီး တၢ်ကပီၤတကပၤဒီးလၢာ်ကၠီဒီး အဝဲ သဝဲဝဲ အဝဲကနၣ်ထံဝဲသဝဲခီၣ်ထံးခါ အဝဲသဝဲဆိ အဝဲသဝဲတထံၣ်အသးတီ ကၠိ ပှၤ ကၠိဒီး ပှၤတအိၣ်နီတဂၤ ပှၤတတဲဘၣ်ဒီး ဝဲမၤ ကၠိ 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 ဘျီဒီး အံၤဘျီ အဝဲမၤဒီး ကၠိ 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 ဝဲမၤဒ်န့ၣ် ကၠိ ကၠိ ပှၤဒီးအမါ ဖိမုၣ်တဂၤဒီး အိၣ် လၢဒၢးကဘိ မ့ၢ်တၢ်ဒုးသီၣ်လၢ အဝဲတိာ်ခိၣ်လၢ ထံဖိခီၣ်ထံးတခါလဲၣ်, မ့ၢ်ချိၣ်ကွၢ်ကွၢ်ဟဲကိးဟီတဲဝဲ, အဝဲဆိကမိၣ် မ့ၢ်တဲပြဲၢ်ဟဲလိာ်တၢ်ဟီဧါ, ယဝဲ အပၢ်န့ၣ်အိၣ်လၢ တၢ်ကံၤဘိဝံၤန့ၣ် သဝဲချိၣ်လဲၤလိာ်လီၤ, သဝဲ ကၠိ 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 ပှၤ ဒီးတၢ်ကံၤ ဒီး တၢ်ကိးတခါမ့ၢ်မတၤလဲၣ် တၢ်ဖိဃၣ်ဟီမ့ၢ် ဒီးပအိၣ်တၢ်ဘိဒီးကစၢၢ်ဘိဒီး ပှၤသးခိၣ်ယဲၢ်တၢ်အံၤ မ့ၢ်တၢ်ဝံတၢ်နါမ့ၢ်တဲပျူၤတဲပြဲၢ်ဟဲဟီဒၣ် ဝဲဆိကမိၣ် အဖိမုၣ်န့ၣ် ဝံၤဘျီဒီး ဝဲသဝဲ ဝဲတၢ်ကံၤ ဝဲသဝဲတၢ်တီ ကၠိ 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 လဲၤလိာ်ထံဖိပူၤန့ၣ် ကလဲၤကွၢ်လီၤ, ကွၢ်လီၤဝဲဒီး အီတၢ်ကံၤ ဝဲကနၣ်ထံဝဲန့ၣ် လဲၤကစီၤဝဲဃဲ ဃဲ ဃဲ ဃဲဘျီဒီး ဝဲသဝဲချိၣ်န့ၣ် တထံၣ်ပှၤညီ တၢ်အိၣ်ထံဖိဝံၤတထံၣ်ပှၤညီ ပှၤဟဲကစီၤ နမုၢ်နၤယၤ ဝဲသဝဲ ကၠိ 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 ဝဲတဂၤလဲၤကစီၤဘိဘိဘိ တၢ်မုၢ်ဃၢ်န့ၣ် မ့ၢ်တမ့ၢ်ကွၢ်ဒ် တၢ်မုၢ်ဃၢ်အိၣ်လၢထံဖိပူၤ တၢ်ကံၤဘိန့ၣ် အယါလဲၤလိာ်လီၤဒီး တၢ်ကပီၤချိၣ်တကပီၤ ကၠိ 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 ဝဲတဂၤကွၢ်ဒ်ထံၣ်ဝဲ တၢ်မံပၢ်ဒီး ကွၢ်လီၤဝဲ ဒီးပၢ်နမၤဒ်လဲၣ် နဟဲအီၣ် ကျိလၢတၢ်ကံၤဘိဝဲတဲ ဒီး သ့ၣ်ညါလၢတဲဝဲ မံတန့ၢ်ဂ့ၤတန့ၢ်ဘၣ်ဒီး တၢ်တနၤညါအံၤ မံတန့ၢ်ဂ့ၤတန့ၢ် ယမိၣ်သးအီၣ်မးမ့ၤဒီး မ့ၢ်အီၣ်မ့ၤလၢ ဖးကပူၤထံးဒီး နမိၢ်ကဒူယၤတဲဝဲ အီၣ်မ့ၤအီၣ်တကဲတဲဝဲ အီၣ်မ့ၤတဘူးက့ဘၣ် ယဟဲအီၣ်ခူသူၣ်ဝဲတၢ်ကပီၤလၢ တၢ်ကံၤဘိပူၤတဲဝဲ ဒီး တၢ်ကပီၤဒီးတၢ်သူဒီးမ့ၤဒီးဒုး နအီၣ်ပှၤအ့န့နၤနီတဂၤဝဲလဲၣ် ပှၤအိၣ်ဟံၣ်ပူၤဒီး ပပာ်နၤဒိၣ်ကတၢၢ်ဒီး အီၣ်ဒီး မ့ၤဖိတံၤဖိကသူဖိဒီးအီၣ်ဒီးလိၣ်ဧါ နလဲၤအီၣ်ညီလၢထံဖိဘျီဒီး ယသးအိၣ်ဝဲလဲၣ် အါ ဖိမုၣ်လိၣ်ဘၣ် ယအီၣ်တသ့လီၤ. ပှၤပှၤမၤကၢဘၣ် ပှၤက့ၤထီၣ်အီၣ်ကဒါလၢဟံၣ်ပူၤ, ဟဲက့ၤထီၣ်အီၣ်ကဒါလၢဟံၣ်ပူၤဘျီ နမိၢ်သးအီၣ်တၢ်ဒီး ပှၤဖီန့ၢ်နၤဒီး အီၣ်ယၤနတဲနအီၣ်တဝံၣ်အီၣ်တထၢ, ပှၤမ့ၢ်တအိၣ်အသး နအီၣ်ခူသူၣ်တၢ် အီၣ်ခူသူၣ်တၢ်ဒီး လဲၤအီၣ်လၢတၢ်ပံၤဘိပူၤတီၢ်မးကၠိကၠိဒီး ပဆိကမိၣ်သးလၢတၢ်မုၢ်ဃၢ်ဟဲလီၤပှၤတဲဝဲ ဆိကမိၣ်လၢတၢ် ဝံတၢ်နါ ဆိကမိၣ်လၢတဲပျူၤတဲပြဲၢ်ဒီးတၢ်မုၢ်ဃၢ်တဲဒီး နမၤတၢ်လီၤပျံၤလီၤဖုးလၢဒီး ဝံၤဘျီဒီး အဝဲ န့ၢ်က့ၤဝဲအမါလၢခံဘျီဒီး အိၣ်ထီၣ်ယံာ်ထီၣ်ယံာ်ထီၣ်ဖိထီၣ်လံၤဘျီဒီး ကတၢၢ်ဖဲန့ၣ်လီၤ. ဝံသးစူၤလီၤ ကနၣ်ပၠး တဲတၢ်လၢပျၢၤ ဖိမၠိစံလဲၤတဲလၢ ပျၢၤမ့ၢ်အိၣ်လၢကလီၤဝါကီ လၢမၠိစံလဲၤကီ တဲပၠးဝဲတၢ်လၢပျၢၤ မ့ၢ်ဘၣ်ဒီး ကနၣ်မ့ၢ်တမၤဒီးဝံသးစူၤလီၤ. အဝဲ တဲတၢ်တဘၣ်အါက့ဝဲ တဲအသီလီၤမး ဝံသးစူၤလီၤကိးဂၤဒဲး ကနၣ်ဝဲတၢ်လၢပျၢၤဒီး တၢ်ဘျုးတၢ်ဖှိၣ်လီၤ.